ဂီၤလၢအဂ့ၤ တံၤဖိသကိးဖိ ဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ်တဘျီကဒီး ဒီပုၢ်ဒီဝဲၢ်သ့ၣ်တဂီၤညါအံၤ, ယအိၣ်ဒီးတၢ်ကစီၣ်တခါကဒီး, တၢ်တဂီၤညါအံၤ တၢ်ကစီၣ်ဒ့ခံတီၢ်ဃီလဲၣ်လဲၣ်, မုၢ်ဂီၤတခါဒီး ယတဲဂုာ်တံၤသကိးသ့ၣ်တဖၣ်လၢ ဘၣ်သးဟ့ၣ်အမဲာ်တကုာ်တၢ်ဒိၣ်ထီၣ်ဘျီ ဖျီၣ်န့ၢ်ဝဲဒၣ်ဒီးပသံးဝံၤဘျီန့ၣ်ဒီး အတၢ်ညီထီၣ်, အအံၤတခါန့ၣ်ဒီး တမျိုးကဒီးက့ၤနၤ, တၢ်ကစီၣ်တခါန့ၣ် ဟံးန့ၢ်ဝဲဒၣ်လၢ เรื่องเล่าเช้านี้ လၢအဝဲ ช่อง 3 အတၢ်ကစီၣ်သန့တခါ, တၢ်ကစီၣ်တခါအံၤန့ၣ် ကွဲးလီၤဝဲဒၣ်ဖဲအပူၤကွံာ် 2 နၣ်ရံၣ်လီၤ. တနံၤညါအံၤခီန့ၣ်ဒီး လါ February ထီၣ် 1 သီ 2026, ခါခါအံၤခီလၢယိၤကီၢ်န့ၣ်ဒီး အနၣ်ရံၣ် 11 ခီ အတၢ်န့ၣ်ပူၤကွံာ် 2 နၣ်ရံၣ်ဒီး ကဘၣ်ဝဲဒၣ်ဖဲ 8 နၣ်ရံၣ် ဘျဲၣ်ဘျဲၣ်, တၢ်ကစီၣ်တခါအံၤန့ၣ် ယုၢ်ဒၣ်မံၤလၢ အခိၣ်တီလၢ စၢပၠးကွၢ်ကသံၣ် အတၢ်ကစီၣ်န့ၣ်လီၤ. တၢ်ကစီၣ်တခါအံၤန့ၣ်ဒီး ကွဲးလီၤဝဲဒၣ် အခိၣ်တီဖီလာ် တဲဝဲဒၣ်လၢဖဲမနၤ, ဖဲလါ January 31 သီ ကဘၣ်ဝဲဒၣ် ဖဲမုၢ်နၤခီ 11 နၣ်ရံၣ်တခီ, ဘူးကတုၤလၢဖးဖီမုၢ်တခီ, ဖဲန့ၣ်န့ၣ် တဲဝဲဒၣ် ပှၤမၤစၢၤတၢ်တဒူၣ်ကိးဝဲဒၣ်မံၤလၢ ศูนย์วิทยุกู้ชีพปราการ ဒိးန့ၢ်ဘၣ်ဝဲဒၣ်တၢ်ကစီၣ်လၢတဲဝဲဒၣ်ပှၤဘၣ်ကူးဒီးဃဲၤတဂၤ, အဃိသတးဒီးန့ၣ်ဒီး အဝဲဆဲးကျိးဝဲဒၣ် มูลนิธิร่วมกตัญญู လၢကလဲၤကွၢ်စူၣ်ပၠးကွၢ်ထံၣ် ပှၤတဂၤအံၤန့ၣ်မ့ၢ်အဘၣ်ကူးဒီးဃဲၤ အပိၢ်စၢ်ကၢ်လဲၣ်န့ၣ်လီၤ. အဃိန့ၣ်ဒီး มูลนิธิร่วมกตัญญู ဒီးပှၤဘၣ်မူဘၣ်ဒါဂုၤဂၤသ့ၣ်တဖၣ် လဲၤဝဲဒၣ်လၢတၢ်ကဲထီၣ်သးအလီၢ်န့ၣ်လီၤ. တၢ်ကစီၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢတၢ်ကဲထီၣ်သးအလီၢ်န့ၣ်ဒီး ကဲဝဲဒၣ်ပှၤဒၢးအိၣ်လၢကျဲကပၤ သ့ၣ်တဖၣ် ကိးဝဲဒၣ်အမံၤလၢ กม. 1 ตำบลสำโรงเหนือ อำเภอเมือง จังหวัดสมุทรปราการ ယဆိကမိၣ်သးပုၢ်ဖိဝဲၢ်ဖိလၢအမၤတၢ်မ့ၢ်အိၣ်ဘူးဖဲန့ၣ်သ့ၣ်တဖၣ် ဘၣ်တဘၣ်သုကသ့ၣ်ညါတၢ်လီၢ်တၢ်ကျဲသ့ၣ်တဖၣ်အံၤမ့ၢ်နီၤလီၤ. လဲၤတုၤန့ၣ်ဒီး ထံၣ်ဘၣ်ဝဲဒၣ် ပှၤဘၣ်ကူးဒီးဃဲၤတဂၤ ကဲဝဲဒၣ်အပိာ်ခွါ အသးအိၣ်ဝဲ 37 နံၣ်, ဖဲန့ၣ်န့ၣ် တၢ်ကစီၣ်တဲဝဲဒၣ်လၢနပှၤဖးအံၤ အချၢဃံန့ၣ် ဆဲးဝဲဒၣ်ထံၣ်န့ၣ် ပှဲၤပှဲၤအချၢဃံလီၤ. အဃိသတးဒီးန့ၣ်ဒီး အချၢန့ၣ် ဘၣ်ကူးဝဲဒၣ်ဒီးတၢ်ပူၤလီၢ် ဖးယီၤဖိညါတဲဝဲဒၣ်, အဃိန့ၣ်ဒီး ပှၤလၢအလဲၤတုၤဘျီန့ၣ် ဘၣ်ကရီဟ့ၣ်ဝဲဒၣ်တၢ်မၤစၢၤ ဘၣ်ပာ်ပတုာ်အသွံၣ် ဘၣ်ဆွံလီၤန့ၢ်အီၤကသံၣ်ကပၤဝံၤဘျီန့ၣ် ဘၣ်လဲၤဆှၢဝဲဒၣ်လၢတၢ်ဆါဟံၣ်, ဟဲသးခီဖျိလၢပှၤဘၣ်ဆးဝဲဒၣ်အတၢ်ပူၤလီၢ်အဃိ ဘၣ်လဲၤလၢတၢ်ဆါဟံၣ်န့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢ ပှၤသံကွၢ်သံဒိးဝဲဒၣ် ပှၤလၢအလဲၤမၤစၢၤတၢ် มูลนิธิร่วมกตัญญู အမံၤလၢ พรพิพัฒน์ จรดล တၢ်တဂၤအံၤန့ၣ်ဒီး အဝဲပာ်ဖျါထီၣ်ဝဲဒၣ်ကကးအံၤ တဲဝဲဒၣ်လၢ ပှၤလၢအဆဲးကျိးလီၤသးဒီးပှၤ ပှၤလၢမၢပဟဲဟ့ၣ်တၢ်မၤစၢၤအံၤန့ၣ် မ့ၢ်ဝဲဒၣ် ပှၤလၢအချၢလီၤလဲာ်တဂၤအံၤ အတၢ်အဲၣ်တီပိာ်မုၣ်လီၤတဲဝဲ ဟဲတုၤဘျီန့ၣ်ဒီး ပထံၣ်ဘၣ်လၢ အတၢ်ပိာ်ခွါန့ၣ် မံနီၤဝဲဒၣ်လၢအကျၢၤလီၤ ဒီးကဘၣ်မၤလၢအကျၢၤလီၤ လၢဃီတၢ်နချၢဘၣ်ဒိဒီး နမၤလၢအအီထီကဲထီၣ်ဝဲလဲၣ် မံနီၤဝဲဒၣ်လၢအကျၢၤလီၤ လၢဒၢးတဖျၢၣ်အပူၤ မ့ၢ်ဝဲဒၣ်ဒၢးပှၤဆါ သ့ၣ်ထူၣ်ဝၣ်ထူၣ်လၢကျဲကပၤ အိၣ်ဝဲဒၣ်လၢ สมุทรปราการ အဟီၣ်ကဝီၤန့ၣ် ဒီးလဲၤတုၤဒီးထံၣ်ဘၣ်ဝဲဒၣ်လၢ တၢ်ပိာ်ခွါတဂၤအံၤန့ၣ် အချၢန့ၣ် အတၢ်ပူၤလီၢ်အိၣ်ဝဲဒၣ်သၢတီၤတဲဝဲဒၣ်, အတၢ်ပူၤလီၢ်န့ၣ် ယီၤဝဲဒၣ် 2 centimeter အလဲၢ်ဃီန့ၣ်ဒီး အိၣ်ဝဲဒၣ် 4 centimeter တလဲၤလၢကဲဆီယံဘၣ်ဒၣ်, ဒီးဘၣ်ဆၣ်နာ်က့ဒီးန့ၣ်ဒီး အတၢ်ပူၤလီၢ်ဒ်အိၣ်သၢဆူ အသွံၣ်န့ၣ် ဟဲယွၤလီၤဝဲဒၣ် ရုရုရုကျါတပယူာ်ဃီန့ၣ်လီၤ. အဝဲန့ၣ်ဒီး ပှၤလၢအလဲၤမၤစၢၤတၢ်သ့ၣ်တဖၣ်န့ၣ် တဲဖျါထီၣ်ဝဲဒၣ်ကကးန့ၣ် ဝံၤဘျီန့ၣ် တၢ်ကစီၣ်န့ၣ် ကွဲးဝဲဒၣ်တထီဘၣ် ကွဲးကဒီးဝဲဒၣ်ဆူမဲာ်ညါတစဲး တဲဝဲဒၣ်န့ၣ်ဒီး တၢ်ဂ့ၢ်တၢ်ကျိၤအနီၢ်ကီၢ်န့ၣ် မၤသးကကးအံၤ, တၢ်ပိာ်မုၣ်တဂၤန့ၣ်မ့ၢ် ခီပညီတၢ်ပိာ်ခွါလၢအချၢဘၣ်ဒီးဃဲၤတဂၤန့ၣ် အမါအတၢ်ပိာ်မုၣ်န့ၣ် ပာ်ဖျါထီၣ်ဝဲဒၣ်ကကးအံၤ, တဲဝဲဒၣ်လၢအပူၤကွံာ် သးတၢ်ပိာ်ခွါတဂၤအံၤန့ၣ်ဒီး အဝဲလဲၤဆဲးဝဲဒၣ်ကသံၣ်ပံကသံၣ်ကျၢၤ လၢသရၣ်ဆဲးယီ တၢ်လီၢ်တတီၤ တပာ်ဖျါဝဲဒၣ်အမံၤဘၣ် တဲဝဲဒၣ်ကကးန့ၣ်န့ၣ်, တၢ်လီၢ်လၢဘီကီးပူၤလီၤ တဲဝဲလဲၤဆဲးဝဲဒၣ်ကသံၣ်ပံကသံၣ်ကျၢၤအလီၢ်န့ၣ်, အဝဲ အဟဲက့ၤလၢဒၢးဘျီန့ၣ်ဒီး တဲဖျါဝဲဒၣ်တဘူၣ်ဘၣ်, တဲဝဲဒၣ်ပှၢ်သးချၢဆါတၢ်ဖးမဲာ်ညါ, သးချၢဆါတၢ်ဖးမံၤ သးအိးလၢကွၢ်ဒီး အ့ သံသူၣ်ဧၢ တဲဝဲ နတၢ်ဟ့ၣ်တၢ် နချၢဘၣ်ကူးဝဲ တဲဝဲ အဃိသတးဒီးန့ၣ်ဒီး တဲဝဲဒၣ် แต่ผู้บาดเจ็บพยายามบ่ายเบี่ยง และไม่ยอมให้ข้อมูลกับเจ้าหน้าที่ โดยอ้างเพียงว่าถูกมีดบาดเท่านั้นเอง ဘၣ်ဆၣ်သနာ်က့ဒီးန့ၣ်ဒီး သးစၢ်န့ၣ်ဒီး အတၢ်တတဲသးဘၣ် တဲဝဲဒၣ် အဃိသတးဒီးန့ၣ်ဒီး သးစၢ်ပှဲၤဘျီလဲၣ် အတၢ်တဲသးလၢသးချၢဘၣ်ကူးတၢ်လီၤ ထဲန့ၣ်လီၤ တၢ်ကစီၣ်န့ၣ်ကွဲးဝဲဒၣ် အဃိန့ၣ် ဘၣ်တၢ်တယာ်က့ၤဝဲဒၣ်လၢဘၣ်တဘၣ် လၢပှၤဖးတဂၤအံၤန့ၣ် တုၤမ့ၢ်လၢဆဲးကသံၣ်ပံကသံၣ်ကျၢၤဝံၤဘျီန့ၣ် ဘၣ်ဒီးယဆိကမိၣ်သးလၢ ကမၢပှၤဟၢၣ်ပၠးအချၢဒီးကွၢ် ယဆိကမိၣ်ယၤန့ၣ်မး ပှၤတနီၤန့ၣ် အဘၣ်သးစါကွၢ်ကသံၣ်ယဲန့ၣ်အိၣ် ဆဲးကဲးကဲးကဲးလီၤဝံၤဘျီန့ၣ်ဒီး ဟံးထီၣ်ကွၢ်န့ၣ် ဟၢၣ်အီၤဖး ဖးသၢထံၣ် နုာ်ကီၢ်ဆူဒဲးသွး ပှၤသၢထံၣ်န့ၣ် ကဲ ကိးကစုဝဲဒၣ်တဲဝဲ တဲဖျါမၤမးတဘူၣ်ဘၣ် တဲဝဲဒၣ်သးချၢဘၣ်ကူးတၢ်လီၤ တဲဝဲ ပှၤသ့ၣ်ညါက့ၤဝဲဒၣ်လၢခံပှၤဝဲန့ၣ် တၢ်ပှၤဖးချၢဒီးကွၢ်ဧဲ တဲဝဲ စးပၠးကွၢ်ကသံၣ် မ့ၢ်ကသံၣ်န့ၣ်မ့ၢ် အတၢ်ပံတၢ်ကျၢၤနီၢ်ကီၢ်က့ဧါ တဲဝဲဒၣ် ဒွးဘၣ်ယၤန့ၣ် အပှၤမ့ၢ်တၢ်ဃးယဲဒၣ်ယတပာ်ဘၣ်ပှၤသ့ၣ်ဧၢ ချၢလီၤသွီသၢဆူသွးကျါ ဘၣ်လဲၤလၢတၢ်ဆါဟံၣ်အီၤ ဟီၣ်ကလဲၣ်ကၠီ ဒုးသ့ၣ်ညါလၢမူတကိးထဲအံၤလီၤ တၢ်ဘျုး.